ဒီပုၢ်ဝဲၢ်သ့ၣ် ဒ်ပတဲဝဲဒၣ်အသိးလီၤ တနံၤညါအံၤဒၣ်ဝဲန့ၣ် အမဲရကၤကီၢ်ခိၣ် Donald J Trump ဒီး Russia ကီၢ်ခိၣ် Vladimir Putin ဒၣ်ဝဲထံၣ်လိာ်ဝဲဒၣ်အသးလၢ Alaska န့ၣ်လီၤ. ဒီးဒ်သုထံၣ်ဝဲဒၣ်လၢ video ဝဲအသိးလီၤ ထံၣ်လိာ်သးဟံးစုကွၢ်မဲာ်အိၣ်ဒီးတၢ်နံၤကမှံလီၤ. ဘၣ်ဆၣ်တၢ်ရ့ဒိၣ်လၢအဝဲသ့ၣ်ခံဂၤတၢ်ထံၣ်လိာ်သးန့ၣ် မ့ၢ်ဝဲဒၣ် Ukraine အဂီၢ်န့ၣ်လီၤ. အဃိသတးန့ၣ် ပကကွၢ်စၢ်ကွၢ်ဝဲဒၣ် လၢ Ukraine အဂီၢ်န့ၣ် တၢ်ကဲထီၣ်လိၣ်ထီၣ်အိၣ်ဝဲဒၣ်မနုၤလဲၣ်နီၤ. ကဲဒီပုၢ်ဝဲၢ် သုမ့ၢ်ဒိကနၣ်ဝဲဒၣ်တၢ်ကစီၣ်လၢ The Karen Post YouTube channel ဒီးနမ့ၢ်တ subscribe ဘၣ်ဒ်န့ၣ် ဝံသးစူၤ subscribe လီၤဝဲဒၣ်ခဲအံၤန့ၣ်တက့ၢ်နီၤ. ကဲ ဒီးတၢ်ထံၣ်လိာ်သးတဘျီညါအံၤဒၣ်ဝဲန့ၣ်နီၤ Russia ဒၣ်ဝဲန့ၣ်နီၤ အတဲဝဲဒၣ်လၢအဝဲတူၢ်လိာ်ဝဲဒၣ်နီၤ တၢ်ပတုာ်ဝဲဒၣ် တၢ်ဒုးတၢ်ယၤဝဲအံၤတသ့ဒံးဘၣ်. တဲဒၣ်ခီဖျိလၢအမဲရကၤကီၢ်ခိၣ်လီၢ်လံၤ Joe Biden ဒၣ်ဝဲန့ၣ် ဟ့ၣ်လီၤဝဲဒၣ် Ukraine အစ့ဒီဒူၣ်ဒီထၢ ဒ်သိးပှၤဟ့ၣ်လီၤဝဲဒၣ်ပှၤဖိသၣ်တၢ်ဆၢကိၣ်လိၣ်, ဒ်သိးပှၤဟ့ၣ်လီၤပှၤဖိသၣ်တကၢ်လိၣ်ဒဲး ဒီးမ့ၢ်နီၤ အမဲရကၤမၤစၢၤဝဲဒၣ် Ukraine ဖးအါညါနီၤ, အမဲရကၤမၤစၢၤဝဲဒၣ် Ukraine နီၤ န့ၣ် လၢအကဘီနီၤ အ billion န့ၣ် 350 ညါ, ဒီပုၢ်ဝဲၢ် 350 ညါ ယမဲာ်ချံကျိၣ်, ဒီးယူရပၤနီၤ ကီၢ်ယူရပၤမၤစၢၤဝဲဒၣ် Ukraine န့ၣ် လၢအ billion 100 အဃိသတးန့ၣ် တၢ်ဒုးတၢ်ယၤတဘျီညါ နဆိကမိၣ်စၢ်ကွၢ်နီၤ တၢ်လၢာ်ဘူၣ်လၢာ်စ့အိၣ်ပသ့ၣ်ညါတဘၢဘၢညါန့ၣ်, နာ်က့သ့ၣ်န့ၣ်နီၤ တၢ်ထံၣ်လိာ်သးတဘျီညါအံၤန့ၣ် တၢ်လၢအမဲရကၤကီၢ်ခိၣ်သးလီဝဲဒၣ် လၢတၢ်ပတုာ်ဝဲဒၣ်တၢ်ဒုးတၢ်ယၤန့ၣ် တဒိးန့ၢ်ဘၣ်ဝဲဒၣ်ဒံးဘၣ်. Vladimir Putin တဝဲန့ၣ်နီၤ အဝဲအခိၣ်ကိၤဝဲဒၣ်ဒိၣ်နီၢ်မး, ဘၣ်မနုၤဃိလဲၣ်နီၤ အဝဲတအၢၣ်လီၤဝဲဒၣ် တၢ်ကပတုာ်ဝဲဒၣ်တၢ်ဒုးတၢ်ယၤဒံးဘၣ်. ဒီးတကးဒံးဘၣ်အမဲာ်ညါန့ၣ်နီၤ လီၤဂာ်လၢအဟ့ၣ်ပလီၢ်ဒၣ်ဝဲ ကီၢ်ယူရပၤဒီးကီၢ်အမဲရကၤလၢ အတဘၣ်မၤတံာ်တာ်တၢ်တဂ့ၤ. အဃိသတးန့ၣ်နီၤ တၢ်ဒုးတၢ်ယၤတဘျီညါအံၤန့ၣ် ကစဲးလဲၤဝဲဒၣ်သးဆူညါဆံးအါလံလဲၣ်နီၤ, ပတဲလီၤတံၢ်တဘၣ်ဘၣ် မ့ၢ်ဝဲဒၣ်တၢ်တမံၤလၢ အဘံဘူစၢၤသၢဝဲဒၣ်ဒိၣ်နီၢ်မးနီၤ. ဒီးမ့မ့ၢ်ဝဲဒၣ်လၢ အမဲရကၤကီၢ်ခိၣ် Donald Trump တခီဒ်န့ၣ်နီၤ တပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးလၢ တနံၤညါအံၤ အတၢ်ကတိၤသကိးတၢ်ဒီး Vladimir Putin န့ၣ် မ့ၢ်ဝဲဒၣ်မနုၤသ့ၣ်တဖၣ်ဘၣ်. ဘၣ်ဆၣ်ဒီးနီၤ တဲဒၣ်လၢနီၤ တဘျီညါအံၤန့ၣ် မ့ၢ်ဝဲဒၣ်လၢ Zelensky အမူဒါတဝဲနီၤ လၢကဘၣ်ထံၣ်လိာ်ဝဲဒၣ်အသးဒီး Vladimir Putin တဝဲ, ဒီးတၢ်ထံၣ်လိာ်သးတဘျီညါအံၤန့ၣ်နီၤ အရ့ဒိၣ်ဝဲဒၣ်ဒိၣ်မး တၢ်ထံၣ်လိာ်ဝဲဒၣ်သးလၢ Ukraine အဂီၢ်, ဘၣ်ဆၣ်ဒီး Ukraine အကီၢ်ခိၣ် Volodymyr Zelensky တပာ်ဝဲဒၣ်လၢတၢ်ထံၣ်လိာ်တဘျီညါအံၤဘၣ်. ဒီးလီၤဂာ်ဝဲဒၣ်လၢနီၤ တၢ်ကမၤလီၤဆီန့ၢ်ဝဲဒၣ်အီၤ meeting မ့ၢ်နီၤ တၢ်ထံၣ်လိာ်ဒီး Vladimir Putin တဝဲ. အဃိသတးန့ၣ် ဒ်ယကွၢ်ဝဲဒၣ်ဒ်ယသ့ၣ်ညါဝဲဒၣ်လၢ Vladimir Putin န့ၣ်နီၤ အဝဲသးလီဝဲဒၣ် Ukraine အဟီၣ်ခိၣ်လီၤ. တမ့ၢ်ဝဲဒၣ်လၢအကဟ့ၣ်ဃာ်ဘၣ်နီၤ, ကဃ့ဝဲဒၣ် တၢ်လီၢ်တၢ်ကျဲလၢအဒုးန့ၢ်ဝဲဒၣ်လၢ Ukraine အပူၤနီၤ, စံးတၢ်န့ၣ် Ukraine တၢ်လီၢ်သ့ၣ်တဖၣ်န့ၣ် ကဃ့ဝဲဒၣ်လီၤနီၤ. ဒီးပှၤအါဂၤတဲဝဲဒၣ်လၢနီၤ Donald Trump ဝဲန့ၣ်နီၤ ကဟ့ၣ်လီၤဝဲဒၣ် Vladimir Putin လၢတၢ်လီၢ်သ့ၣ်တဖၣ်န့ၣ်လီၤ. ကဟ့ၣ်ဘၣ်သ့ၣ်သ့ၣ်ကဟ့ၣ်လီၤဝဲဒၣ်နီၤ, ဘၣ်ဆၣ်ဒီးပတသ့ၣ်ညါဒံးဘၣ်. ဒ်လဲၣ်ဂ့ၤသ့ၣ်န့ၣ်နီၤ Vladimir Putin တဝဲတဲဝဲဒၣ်ဒီး Donald Trump စ့ၢ်ကီးန့ၣ်နီၤ တဲဒၣ်လၢ တၢ်ပတုာ်ဝဲဒၣ်တၢ်ခးဒီးတၢ်ဒုးတၢ်ယၤဝဲကအိၣ်ထီၣ်ဝဲဒၣ်အဂီၢ်န့ၣ်နီၤ ခံကီၢ်ယၤပၤတဝဲန့ၣ် ကဘၣ်တီတလဲလိာ်သးဟီၣ်ခိၣ်နီၤ, တၢ်လီၢ်တၢ်ကျဲကဘၣ် swap ဝဲဒၣ်နီၤ အဝဲန့ၣ် region မ့ၢ်နီၤ, ဒ်သိး Vladimir Putin ကဃ့ဝဲဒၣ်တၢ်လီၢ်တနီၤ ဒီး Zelensky ကဃ့တၢ်လီၢ်တနီၤ, ဒီးနမ့ၢ်ကွၢ်ဝဲဒၣ်န့ၣ်နီၤ ယနၢ်ပၢၢ်ဝဲဒၣ်လၢနီၤ Zelensky အတၢ်တူၢ်ဘၣ်နီၤ, ဘၣ်မနုၤဃိလဲၣ်နီၤ, နကွၢ်စၢ် Vladimir Putin န့ၣ်နီၤ ပှၤတလဲၤကမၤကမၣ်နီတမံၤဘၣ်နီၤ, တခံသၢနံၣ်ဟဲနုာ်လီၤဒုးဝဲဒၣ်နီၤ Ukraine တဝဲဒီးမၤဟးဂူာ်ဟးဂီၤနီၤ, ထံဖိကီၢ်ဖိသ့ၣ်တဖၣ်နီၤ ကဲထီၣ်ဘၣ်ကီဘၣ်ခဲနီၤ, ဒီးတုၤလၢခဲအံၤဒ်လဲၣ်န့ၣ်နီၤ တၢ်ဒုးတၢ်ယၤတပတုာ်ဘၣ် ပှၤသံသ့ၣ်တဖၣ်ဒ်န့ၣ်နီၤ အိၣ်ဝဲဒၣ်ကိးမုၢ်နံၤလီၤ. အဃိသတးန့ၣ်နီၤ Zelensky အီၤဒ်န့ၣ်နီၤ အဝဲတအဲၣ်ဒိးဟ့ၣ်ဆှၢဝဲဒၣ် Putin နီတစဲးဘၣ်နီၤ. နာ်က့သ့ၣ်န့ၣ်နီၤ ယထံၣ်ဝဲဒၣ်လၢ Putin ဝဲအံၤဒ်နီၤ ကဟံးန့ၢ်ဝဲဒၣ်ဟီၣ်ခိၣ်တၢ်လီၢ်တၢ်ကျဲနီၤ တစဲးဝံၤတစဲး တစဲးဝံၤတစဲးမ့ၢ်နီၤ, ဒုးဝဲဒၣ်တဘျီစဲးဘျီစဲးနီၤ, လၢအပူၤကွံာ်အတဆံနာ်က့န့ၣ် မၤန့ၢ်ဝဲဒၣ် Crimea နီၤ တၢ်လီၢ်ဝဲန့ၣ်နီၤ, ဒီးအဝဲန့ၣ်နီၤ မၤကဒီးဝဲဒၣ်နီၤ တၢ်လီၢ်တၢ်ကျဲလၢ အမၤန့ၢ်ဝဲဒၣ် Ukraine တၢ်န့ၣ်အိၣ်ဝဲဒၣ်ဒီဒူၣ်နီၤ. အဃိသတးန့ၣ် ဒ် Donald Trump တဲဝဲဒၣ်အသိးနီၤ မ့ၢ်တုၤလဲၣ်တမ့ၢ်တုၤလဲၣ်န့ၣ် တဲဒၣ် သးမ့ၢ်ကဲဝဲဒၣ်ကီၢ်ခိၣ်ဘၣ်ဖုန့ၣ် လၢဆၢကတီၢ်ဖဲန့ၣ်မ့ၢ်နီၤ တမ့ၢ်လၢတၢ်ဒုးတၢ်ယၤကကဲထီၣ်ဘၣ်. ဒီး Vladimir Putin န့ၣ် တဲစ့ၢ်ကီးဒၣ်တဲဒၣ် Donald Trump မ့ၢ်ကဲကီၢ်ခိၣ်န့ၣ် တမ့ၢ်လၢတၢ်ဒုးတၢ်ယၤဝဲကကဲထီၣ်ဘၣ်နီၤ. နာ်က့ပတဲလီၤတံၢ်တဘၣ်ဘၣ်နီၤ ဘၣ်မနုၤဃိလဲၣ်. Okay လၢဖဲန့ၣ်အခါဒီး Donald Trump တကဲကီၢ် နာ်က့ခဲခဲအံၤန့ၣ် အဝဲထီၣ်ဝဲဒၣ်ကီၢ်ခိၣ်န့ၣ် အိၣ်ဝဲဒၣ်လၢ နံၣ်တဝာ်ဘျဲၣ်လံမ့ၢ်ဧါနီၤ, ဒီးဂဲၤလိာ်ဝဲဒၣ်သပှၢ်ပှၢ်လီၤ လၢ တၢ်ဒုးတၢ်ယၤဝဲကပတုာ်ဝဲဒၣ်နီၤ, ဘၣ်ဆၣ်ဒီး အဝဲန့ၣ် Vladimir Putin တဝဲန့ၣ်နီၤ တညီဘၣ် တညီဘၣ်နီၤ. အဃိန့ၣ် Donald Trump နာ်က့န့ၣ် အသူၣ်ကလီၤဘှံးသးလီၤဘှံး, အဃိသတးန့ၣ် တဲဝဲဒၣ်လၢ Donald Trump ဒ်တဲဝဲဒၣ်လၢတနံၤညါအံၤဒ်တၢ်ထံၣ်လိာ်သးတဝဲန့ၣ်နီၤ ဂ့ၤဝဲဒၣ်ဖးဒိၣ်ညါ တဲဝဲဒၣ်နီၤ, တဲဒၣ်လၢအဝဲသ့ၣ်ကတိၤသကိးတၢ်ဒီး တၢ်လဲၤထီၣ်လဲၤထီအိၣ်ဝဲဒၣ်, လဲၤထီၣ်လဲၤထီအိၣ်မနုၤလဲၣ် ဒ်လဲၣ်အီၤဒ်န့ၣ် ပတဲလီၤတံၢ်တဘၣ်ဘၣ်နီၤ. ဒီးဘၣ်သ့ၣ်သ့ၣ် Donald Trump ဒီး Vladimir Putin ကတဲလိာ်သးနီၤ လၢ ဒ်သိး Vladimir Putin ကတဲပျး Donald Trump လၢတၢ်လၢအသးလီဝဲဒၣ်နီၤ. ဒီးယသ့ၣ်ညါဒၣ်လံနီၤ Vladimir Putin ဒ်အသးလီဝဲဒၣ် Ukraine တၢ်လီၢ်လီၤနီၤ. နာ်က့သ့ၣ်န့ၣ်နီၤ တၢ်သ့ၣ်တဖၣ်အံၤန့ၣ် ကဲထီၣ်လိၣ်ထီၣ်ကသ့ဧါနီၤ, ပတဲလီၤတံၢ်တဘၣ်ဘၣ်နီၤ. လီၤဂာ်လၢတၢ်ဒုးတၢ်ယၤဝဲအံၤန့ၣ် ကပတုာ်အဂီၢ်န့ၣ် တညီဝဲဒၣ်ဘၣ်နီၤ. အဃိသတးန့ၣ် ပကဘၣ်စဲးကွၢ်ဝဲဒၣ်နီၤ Vladimir Putin အခီၣ်ခါနီၤ ဒီးတၢ်အိၣ်သးသ့ၣ်တဖၣ်လၢ Ukraine ဒီး Russia ဘၢၣ်စၢၤ ဒီးဟီၣ်ခိၣ်အဝဲန့ၣ် ဘီမုၢ်ခိၣ်နၢ်သ့ၣ်တဖၣ်နီၤ ဂဲၤလိာ်ဝဲဒၣ်ဒ်လဲၣ်အဂ့ၢ်န့ၣ်လီၤ. ဒီပုၢ်ဝဲၢ်သ့ၣ် အဝဲန့ၣ်မ့ၢ်ဒၣ်တၢ်တကုာ်ဘၣ်ဃးဝဲဒၣ်လၢ Ukraine ဒီး Russia တၢ်ဂ့ၢ်ဒၣ်ဝဲန့ၣ်လီၤ. ပကတဲကဒီးဝဲဒၣ်လၢ အံၣ်စရ့လးဒီး Gaza အဂ့ၢ်န့ၣ်လီၤ. ဒီးတနံၤညါအံၤစ့ၢ်ကီးဒၣ်ဝဲန့ၣ်နီၤ အံၣ်စရ့လး အဝဲန့ၣ်တၢ်ဘံၣ်တၢ်ဘၢ အ cabinet နီၤ ကူၣ်လိာ်တၢ်ကရၢဒၣ်ဝဲန့ၣ်နီၤ approve ဝဲဒၣ်နီၤ တူၢ်လိာ်ဝဲဒၣ်တၢ် plan လၢအံၣ်စရ့လးဒၣ်ဝဲန့ၣ် က control ဝဲဒၣ် Gaza နီၤ ဒီး အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu ဒၣ်ဝဲန့ၣ်နီၤ ပာ်ဂၢၢ်ပာ်ကျၢၤဝဲဒၣ် တၢ်ဘိးဘၣ်ရၤလီၤနီၤ တၢ်ဂ့ၢ်တၢ်ကျိၤဝဲအံၤန့ၣ်လီၤ. ဒီးအဝဲသ့ၣ်အိၣ်ဝဲဒၣ် plan ဒၣ်ဝဲနီၤ တၢတမံၤန့ၣ်နီၤ တဲဒၣ်လၢ ကမၤလီၤပှီၢ်ကွံာ် ဒီးကဒုးဖျိးကွံာ်ဝဲဒၣ် Hamas သ့ၣ်တဖၣ်, ဒီးခံမံၤတမံၤဒၣ်ဝဲန့ၣ်နီၤ ကပတုာ်ကွံာ်ဝဲဒၣ်တၢ်ဒုးတၢ်ယၤဒၣ်ဝဲနီၤ, ဒီးမ့ၢ်ဝံၤန့ၣ်နီၤ အဝဲသ့ၣ်က control ဝဲဒၣ် Gaza တၢ်ဘံၣ်တၢ်ဘၢဒၣ်ဝဲန့ၣ်လီၤ. ဒီးဘၣ်ဃးဝဲဒၣ်လၢ အံၣ်စရ့လးဒၣ်ဝဲန့ၣ် က control ဝဲဒၣ် Gaza ဝဲအံၤဒၣ်ဝဲန့ၣ် ထံဂုၤကီၢ်ဂၤသ့ၣ်တဖၣ်ထီဒါဝဲဒၣ်အါမးလီၤ. လီၤဆီဒၣ်တၢ်လၢ ထံကီၢ်လၢမ့ၢ်ဝဲဒၣ်ဒ်သိး Muslim ထံကီၢ်သ့ၣ်တဖၣ်န့ၣ် ထီဒါဝဲဒၣ်နီၤ, ဒီးဃုာ်ဝဲဒၣ်ဒီးကီၢ်ယူရပၤထံကီၢ်သ့ၣ်တဖၣ်နီၤ, ဒီးခဲအံၤဒၣ်ဝဲန့ၣ်နီၤ တၢ်ကစီၣ်ဟူထီၣ်သါလီၤဝဲဒၣ်ဒိၣ်မးလၢ Gaza ဒၣ်ဝဲန့ၣ်နီၤ တၢ်သးဝံၤလီၤဒိအိၣ်ဝဲဒီး အံၣ်စရ့လးသုးသ့ၣ်တဖၣ်မ့ၢ်ဝဲဒၣ်ပှၤလၢမၤအၢမၤနးဒၣ်ပှၤ Gaza ဖိသ့ၣ်တဖၣ်, ဘၣ်ဆၣ်ဒီးဒီပုၢ်ဝဲၢ် ယကပျဲကွၢ်ဝဲဒၣ်သု video သ့ၣ်တဖၣ်ဒီး သုကထံၣ်ဘၣ်ဝဲဒၣ်နီၤ ပှၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအလံၣ်အီၣ်လီအီၣ်တၢ်ဆူၣ်ဒိၣ်နီၢ်မးန့ၣ်လီၤ. ဒီး Gaza ပှၤထံဖိကီၢ်ဖိသ့ၣ်တဖၣ်အံၤန့ၣ်နီၤ အါတက့ၢ်မ့ၢ်ဝဲဒၣ် Hamas control နီၤ, ဒီးနကထံၣ်ဘၣ်စ့ၢ်ကီးဝဲဒၣ်လၢ တၢ်ကစီၣ်ဟူထီၣ်သါလီၤဝဲဒၣ်လၢ အံၣ်စရ့လးသုးဒၣ်ဝဲန့ၣ် ခးသံဝဲဒၣ် ပှၤလၢအထၢတၢ်ကစီၣ်နီၤ ပှၤလၢအကဲ reporter, ဘၣ်ဆၣ်ဒီးဒီပုၢ်ဝဲၢ် ပှၤသ့ၣ်တဖၣ်အံၤန့ၣ် နကထံၣ်ဝဲဒၣ်နီၤ ပှၤသ့ၣ်တဖၣ်အံၤန့ၣ် တမ့ၢ်ဝဲဒၣ် ပှၤကမျၢၢ်ယိယိလၢအထၢတၢ်ကစီၣ်ဘၣ်, ပှၤသ့ၣ်တဖၣ်အံၤန့ၣ်မ့ၢ်ဝဲဒၣ် Hamas အပှၤသ့ၣ်တဖၣ်လဲၤလဲၤလီၤနီၤ, ဒီးအဝဲသ့ၣ်တဖၣ်န့ၣ်နီၤ ပာ်မၤသးဒ်သိးလၢ ပှၤထၢတၢ်ကစီၣ် ပာ်မၤသးဒ်သိးလၢအကဲကသံၣ်သရၣ်ဒၣ်ဝဲနီၤ, ဒီးရၤလီၤဝဲဒၣ်တၢ်ကစီၣ်တမ့ၢ်တတီဘၣ်သ့ၣ်တဖၣ်နီၤ, တုၤဒၣ်လဲာ်လၢနထံၣ်ဝဲဒၣ် ကီၢ်မုၢ်နုာ်ထံကီၢ်သ့ၣ်တဖၣ်အံၤန့ၣ်နီၤ တၢ်ပြူးထီၣ်ဝဲဒၣ်လၢ Free Palestine သ့ၣ်တဖၣ်နီၤ protest ဝဲဒၣ်ဒီးပှၤလၢအဆီၣ်ထွဲအီၤသ့ၣ်တဖၣ်န့ၣ် သးဟ့ဝဲဒၣ် ပှၤယူဒၤဖိဒိၣ်ဒိၣ်ကလဲာ်ဒၣ်ဝဲဒီး တၢ်ခဲလၢာ်ခဲဆ့န့ၣ် ပာ်ဝဲဒၣ်လၢ အံၣ်စရ့လးအတၢ်ကမၣ်လီၤနီၤ, ဘၣ်ဆၣ်ဒီးနထံၣ်ဝဲဒၣ်ဖဲအံၤလီၤနီၤ, ပှၤသ့ၣ်တဖၣ်အံၤန့ၣ်နီၤ လံၣ်အီၣ်လီအီၣ်ဝဲဒၣ်တၢ်ပှဲၤမဲာ်လီၤနီၤ, နမ့ၢ်ကွၢ်လၢ Gaza န့ၣ် လီၤကမၢကမၣ်ဒိၣ်နီၢ်မးနီၤ, ပှၤလၢ Gaza သ့ၣ်တဖၣ်တဘျီညါအံၤန့ၣ် မၤအီၣ် YouTube မၤအီၣ်ဝဲဒၣ် Facebook ကၢမးနီၤ, တီထီၣ်ဝဲဒၣ်တၢ်ဂီၤန့ၣ် ဟီၣ်သံယဂီၤန့ၣ် တဲဒၣ် မၤစၢၤမၤစၢၤနီၤ, ဃ့ဝဲဒၣ် donation သ့ၣ်တဖၣ်သ့ၣ်နီၤ, ဒီးဒီပုၢ်ဝဲၢ်နီၤ တၢ်ဒုးတၢ်ယၤအိၣ်အလီၢ်န့ၣ်နီၤ လီၤသးကညီၤလီၤနီၤ, ယတတဲဝဲဒၣ်ခီဖျိလၢယတသးကညီၤဒၣ်, ယတဲဝဲဒၣ်တမ့ၢ်လၢယတသးကညီၤဝဲသ့ဒီး သူၣ်ဟ့သးဟ့ဘၣ်, ဘၣ်ဆၣ်ဒီးတၢ်လၢအမၤဝဲဒၣ်သ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်တၢ်လၢ ပကတဲဒ်လဲၣ်နီၤ အတလၢဒီတကးဒံးဘၣ်န့ၣ်နီၤ တမ့ၢ်ဝဲဒၣ်မ့ၢ်အတီဘၣ်နီၤ, နၤယၤပဝဲသ့ၣ်တဖၣ်န့ၣ် ပအိၣ်ဘူးလၢတၢ်ဒုးတၢ်ယၤအလီၢ်, နသးဝံၤလီၤဒိန့ၣ်နီၤ နထံၣ်န့ၢ်ပှၤဟဲဒိန့ၢ်နၤလၢ camera ဒီးနဟီၣ်ကိးပသူ, နအီၣ်မဲဝဲန့ၣ် နဃီဝဲန့ၣ် နဃ့ထီၣ်ပှၤကျိၣ်ပှၤစ့န့ၣ် အိၣ်ဧါ တအိၣ်ဘၣ်မ့ၢ်ဧါနီၤ, ပှၤသးဝံၤလီၤဒိန့ၣ်နီၤ ပှၤသီပှၤသဲမးတကဲဘၣ်မ့ၢ်ဧါနီၤ, တကးဒံးဘၣ်န့ၣ်နီၤ တၢ်ဒုးတၢ်ယၤတၢ်ကဲထီၣ်န့ၣ် video သ့ၣ်တဖၣ်န့ၣ်နီၤ အဝဲသ့ၣ် ပာ်ထီၣ်ဝဲဒၣ်တၢ်လၢအတမ့ၢ်တတီနီၤ လၢအသယုၢ်စီၤဝဲဒၣ်ဒ်န့ၣ်အိၣ်ဒီးဒူၣ်ဒီးဝဲနီၤ, အဃိသတးန့ၣ်နီၤ ပ ပှၤအိၣ်ဝဲဒၣ်တနီၤလၢအဆီၣ်ထွဲဝဲဒၣ် Hamas သ့ၣ်တဖၣ်နီၤ, ဒီးအဲၣ်ဒိးပာ်ဒ့ၣ်ပာ်ကမၣ်ဝဲဒၣ်ပဝဲလၢပဆီၣ်ထွဲဝဲဒၣ်အံၣ်စရ့လးသ့ၣ်တဖၣ်, ဘၣ်ဆၣ်ဒီးပှၤဒ်အံၤသ့ၣ်တဖၣ်န့ၣ်နီၤ အမ့ၢ်အိၣ်ဘၣ်ဖဲလၢ Gaza န့ၣ်နီၤ တမ့ၢ်ဝဲဒၣ်လၢ Hamas သ့ၣ်တဖၣ်ကတူၢ်လိာ်အီၤဒၣ်လဲာ်ဘၣ်နီၤ, Hamas သ့ၣ်တဖၣ်ကဒီးတဲာ်ဝဲဒၣ်အခိၣ်ဒၣ်လဲာ်နီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ ဆီၣ်ထွဲဘျီၣ်မဲာ်တၢ်လီၤနီၤ, တဆိကမိၣ်ထံဆိကမိၣ်ဆါဒီးတပဲာ်ထံနီၤဖးဘၣ်. ကယဲၢ် video ဟဲထီၣ် ကယဲၢ်တၢ်ကစီၣ်ဟဲထီၣ်လၢ ဘၣ်ဃးတၢ်ပၢအၢပၢသီဝဲဒၣ်အံၣ်စရ့လးန့ၣ် ဆိကမိၣ်ဝဲဒၣ်လၢအမ့ၢ်အတီလဲၤလဲၤလီၤ. ဘၣ်ဆၣ်ဒီးတၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်အမ့ၢ်အတီခဲလၢာ်ဘၣ်နီၤ. အဃိသတးန့ၣ်နီၤ ပကကွၢ်ဝဲဒၣ် video သ့ၣ်တဖၣ်နီၤ လၢအဝဲန့ၣ် တၢ်ရၤလီၤဝဲဒၣ်လၢအတမ့ၢ်တတီလၢတၢ်ကမၤအါထီၣ်ဝဲဒၣ်ပှၤကသးဟ့ဝဲဒၣ်အံၣ်စရ့လးအဂီၢ်သ့ၣ်တဖၣ်အံၤန့ၣ်လီၤ. ဒီးဒီပုၢ်ဝဲၢ် နကွၢ်ဆိဝဲဒၣ် video တခါဝဲအံၤန့ၣ်နီၤ နကထံၣ်ဘၣ်ဝဲဒၣ်နီၤ ပှၤလၢအကဲ reporter အထၢဝဲဒၣ်တၢ်ကစီၣ်နီၤ, ဒီးပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်မ့ၢ်ဒၣ် Hamas အပှၤသ့ၣ်တဖၣ်လဲၤလဲၤလီၤ. ဘၣ်ဆၣ်ဒီးလၢကိးမုၢ်နံၤအီၤဒ်န့ၣ်နီၤ ပှၤသ့ၣ်တဖၣ်န့ၣ် တဲဒၣ်လၢအတၢ်မ့ၢ်ပှၤထၢတၢ်ကစီၣ်ဒီးအံၣ်စရ့လးသုးမၤသံဝဲဒၣ်, ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ်နီၤ report ထီၣ်ဝဲဒၣ်တၢ်ကစီၣ်လၢအတမ့ၢ်တတီဘၣ်. ဘၣ်မနုၤဃိလဲၣ် ခီဖျိလၢအကဲဒၣ် Hamas အပှၤ, ဒီးခီဖျိလၢအမ့ၢ်ဒၣ်ပှၤလၢအမၤန့ၢ်တၢ်လၢ Hamas အဂီၢ်, ဒီးတၢ်လၢအစံးကတိၤရၤလီၤဝဲဒၣ်သ့ၣ်တဖၣ်န့ၣ်နီၤ အိၣ်ဝဲဒၣ်ဒီးတၢ်ပညိၣ်လၢကကတိၤဟးဂီၤဝဲဒၣ်ပှၤအံၣ်စရ့လးဖိနီၤ, ဒီးကကတိၤဟးဂီၤဝဲဒၣ်အံၣ်စရ့လးဒီးသုးမုၢ်သ့ၣ်တဖၣ်အဃိန့ၣ် တၢ်လၢအရၤလီၤဝဲဒၣ်သ့ၣ်တဖၣ်န့ၣ် ပနာ်ဝဲဒၣ်အီၤတသ့ခဲလၢာ်ဘၣ်, နထံၣ်ဝဲဒၣ်ပှဲၤမဲာ်လီၤနီၤ. ပှၤသ့ၣ်တဖၣ်န့ၣ်နီၤ ကၤထီၣ်ဝဲဒၣ်လၢ security အဆ့ကၤသ့, ကၤထီၣ်ဝဲဒၣ်လၢ doctor အဆ့ကၤသ့, ကၤထီၣ်ဝဲဒၣ်လၢအဝဲန့ၣ် ပှၤမၤစၢၤဒၣ် humanitarian အဆ့ကၤသ့နီၤ. အဃိသတးန့ၣ် ပျိာ်လဲဝဲဒၣ်သးသ့အကလုာ်ကလုာ်, ဒီးရၤလီၤဝဲဒၣ်တၢ်တမံၤတတီလၢတၢ်ကထီဒါဝဲဒၣ်အံၣ်စရ့လးန့ၣ်လီၤ. ယမ့ၢ်တဲဝဲဒၣ်လၢပှၤ Gaza သရုပ်ဆောင် လၢတၢ်သးဝံၤလီၤဒိဂ့ၤ ပှၤလၢအပှံၢ်ထီၣ်ယၤသ့ၣ်တဖၣ်ကွၢ် video ဝဲနီၤ. Oh, poor kids have to pick up potatoes from the ground in order to eat. But ဘၣ်ထၢအီၣ်ဒၣ်လၢဟီၣ်ခိၣ်လီၤ, ကွၢ်ဆိ ကွၢ်ဆိ. လၢန့ၣ် နထံၣ်ဧါ, ဖီဝဲဒၣ်တၢ်လူလီၤဝဲဒၣ်. Fake videos of starvation, if there is a real starvation. So တၢ်သးဝံၤလီၤဒိမ့ၢ်အိၣ်သပှၢ်တၢၢ်န့ၣ် တလိၣ်နဒိ video လၢအတူၢ်ဘၣ်မ့ၢ်ဧါ, တလိၣ်နသရုပ်ဆောင်ဘၣ်မ့ၢ်ဧါနီၤ. အဝဲအံၤန့ၣ်တခါဒ်လီၤ ပၠးန့ၢ်သုအိၣ်ဒီဒူၣ်ဒံး. ယလၢတခါဒီး ကလဲၤသရုပ်ဆောင်န့ၣ် ကၠီလိၣ်ဘၣ်စၢၤတၢ်လၢကါအိၣ်, ကၠီလိၣ်ဘၣ်စၢၤတၢ်လၢကါအိၣ်နီၤ, ကလဲၤသရုပ်ဆောင်ထံၣ်. عائلات استهدفت، أشلاء في هذا المكان كما تشاهدون. الآن نقل الشهداء وجثامينهم، عائلات استهدفت، أشلاء في هذا المكان كما تشاهدون. သရုပ်ဆောင်သ့ဒိၣ်ဒံးသ့ဒံးနၢ်ဟူဧါ. အံၤန့ၣ်လါ August 13 သီနီၤ, ပှၤ Gaza ဒိအဘျီဘှဲဘှဲနထံၣ်ဧါ. طبعا بما انه دخل اصناف جديده للسوق راح نرجع لسلسله شو تحب الشخص اللي بعديك. راح نبدا السلسله يا اخوان باكله. ဟ့ၣ်လီၤဝဲဒၣ်တၢ်အီၣ်နီၤ လၢပှၤလၢအဲၣ်ဒိးသရုပ်ဆောင်သ့ၣ်အဂီၢ်နီၤ. وكيلو رز، خلينا نجيب الاصناف يا اخوان. နထံၣ်ဧါ တၢ်အီၣ်တၢ်အီလၢ Gaza အိၣ်ဒီဒူၣ်. အဝဲန့ၣ် August 13 သီ Gaza. هاي معك رز، هاي معك حليب، تفضل. لو قلنا لك ايش بتحب تبي الشخص اللي بعديك اكله، شارك معنا في الخير. زيها. نفسها؟ ايش يعني، رز وحليب؟ اه. تمام، يلا يعطيك العافية. အံၤန့ၣ် Gaza နီၤ. احنا بنقدم تجارب على السوشيال ميديا. بنقدم تجارب على السوشيال ميديا. الشخص اللي قبله قال لك မၤ experiment လၢ social media ဒိအီၣ် social media တၢ်ဂီၤမူဘှဲဘှဲနထံၣ်ဧါ. စံးပျ့ၤဒိၣ်ဒံးသ့ဟီ. طب ايش طيب، ايش؟ سكر. ကဲ တပျးန့ၢ်သုခဲလၢာ်ဘၣ်နီၤ, ပျးန့ၢ်သုတကုာ်ဖိဘၣ်လံ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, ပှၤလံၣ်အီၤသ့ၣ်န့ၣ်နီၤ နၢ်ဟူဧါ, ပှၤလၢဟဲပှံၢ်ထီၣ်ယၤသ့ၣ်တဖၣ်န့ၣ်, လၢ ပှၤအီၣ်ဘၣ်အီဘၣ်အါဒိၣ်ဒံးသုဒံးအီၤ နၢ်ဟူဧါ. ကဲ ဒီပုၢ်ဝဲၢ် တဟါညါအံၤ ကမ့ၢ်ဝဲဒၣ်ပှဲၤအံၤလီၤ. သုကဟ့ၣ် thumbs up ကွဲးလီၤ comment, subscribe စ့ၢ်ကီးဝဲဒၣ်လၢ The Karen Post YouTube channel ဒီး follow ဝဲဒၣ် Facebook page န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲး မ်ယွၤဆိၣ်ဂ့ၤသုကိးဒံးနီၢ်ဂၤဒဲးန့ၣ်တက့ၢ်.